န့ၢ်လံတဘိ ဘိလံတဘိလံ, ပှၤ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 န့ၢ်တဘိဒီး, တၢ်ဘျုး အဝဲဒၣ် ညၣ်မတၤလဲၣ်ဒိၣ်, မၤသ့ၣ်နီၤဒိၣ်နီၤ, ပှၤတၢ်ဘျုးသးကနီၤလၢကၠီ Hello hello နီၤ, တဟါညါယကဟဲခးအီၣ်က့ၤညၣ်လၢဝဲဒၣ် ထံၣ်တၢ်လၢၤဘၣ်ယဲ, OK OK, ဟဲခးအီၣ်က့ၤညၣ်လၢဝဲဒၣ် ဟဲမၤအီၣ်တပှၢ်မုၢ်ဂီၤနီၤ, တဘၣ်ဂီၢ်ဘၣ်ဒီး ဟဲခးအီၣ်က့ၤညၣ် ညၣ်ဖိတဒူၣ်န့ၣ် ကစံၣ်ဝဲပရူၤပရူၤတလီၤလၢဘၢပူၤဘၣ်န့ၣ်, တဟါညါအံၤ ခိးကွၢ်ဒံးဒီပုၢ်ဒီဝဲၢ်နီၤ, မ့ၢ်ကန့ၢ်ပှဲၤဘိလၢယၤတကိးခံဂၤ, OK let's go, နီၤလဲၤကွၢ်တကိး, ဒီးယမ့ၢ်အိၣ်ခိးယၤအိၣ်ခိးယၤဘၣ်ဝဲယူၤလီၤကွံလံ, နာ်က့တတုၤလၢတၢ်လီၢ်လၢ အဝဲဒၣ်တၢ်ပနီၣ်လၢညၣ်ပျၢ်အိၣ်လီၢ်ဒံးဘၣ်, နာ်က့ဒီးညၣ်ဖိအိၣ်မးဖံ, ကွၢ်ဝဲထံၣ်တကိးခးညၣ်န့ၣ် မ့ၢ်ကန့ၢ်ပှဲၤဘိလဲၣ်, ဒီးယခးကန့ၢ်ပှဲၤဘိလဲၣ်န့ၣ်, လဲၤကွၢ်တကိး ဘၣ်ဆၣ် ယတကိးဘျိနီၤ, ယဒိၣ်ဝဲ, ဝဲ, အဝဲကျ့ထးခါဒီး, ဖိမုၣ်ခးညၣ်လံ အဝဲကျ့ထးခါဒီး, လၢကျ့ဒၣ်ဝဲ, ကျ့ဒၣ်ဝဲမုၢ်ကီး, ဘၣ်ကျ့မး, ကျ့ညၣ်လံဒိၣ် ကျ့ညၣ်လံ, ဘၣ်လဲၣ်ဒၣ်, ကျ့ထးခါတန့ၢ်ဘၣ်, လီၤယကမၤဘၣ်တၢ်လၢမုၢ်နၤဒ်, လၢဖျၢၣ်ဖျၢၣ်ဒံးကဘၣ်တနၤ ဖဲနၤလဲၤထီၣ်လၢ ညၣ်ပျၢ်တၢ်လီၢ်န့ၣ်, နကထီၣ်ဘၣ်ထီလီၤ, OK OK, ကွၢ်နၤလီၤဒိၣ်, ဘၣ်နီတမံၤဘၣ်ဒိၣ်, ကွၢ်နၤလီၤ. ယမၤပျဲခးခး ယၤန့ၣ်တဘျုးနံၣ်လံ တခးဘၣ်ညၣ်ဘၣ် ဂိၢ်မုၢ်တကိးနီၤ, ဘၣ်ဆၣ်ယကခးပၠးဝဲထံၣ်, ယဖိခွါန့ၣ် အသးတၢ်ခးအီၣ်ညၣ်တနံၣ်ညါအံၤလီၤ, ယတီဟဲတဂ့ၤ, နဘၣ်တၢ်ခုၣ်နကူၣ်, ဘၣ်ဆၣ်န့ၣ် နပၢ်ကဟဲဒၣ်ဝဲ ယဟဲဒီးယတကိး, တကိးလၢပူၤဘျိၣ်ဘျိၣ်ဘၣ်ပၢ်, တီၤပျၢ်ဒ့ဒီးမုဆိဖါန့ၣ်လီၤဝဲန့ၣ်, မုဆိဖါန့ၣ်လီၤ, အမ့ၢ်အ့ၣ်ဘၣ်လံ, ယက့ၤထးခးဆိ, က့ၤလဲၣ်မ့ၢ်န့ၣ်, လၢတၢ်ဘိဃီဒီး, တၢ်လၢဘိဃီ ကီးနံၤတန့ၢ်တဲဒၣ်န့ၣ်, ဒိးပျဲရ့ခးခးလံနီၤ, တလၢကျဲဘူးကးတတုၤ, ဝဲလဲၤထံၣ်လၢထံထံ ယဘူၣ်ဟးက့ၤကၠီဃီဒိၣ် ယဟးက့ၤကၠီတကဲဘၣ်, အဒိၣ် အဒိၣ်လိာ်တဘၣ်လၢနဘၣ်ကၠီထံထံဘၣ်, ဒီးအ့လံအံၤနကနၣ်, အ့ၣ်ကလဲၣ်အံၤတၢ်ပာ်, အ့ၣ်နကဲဝဲဒံး, အ့ၣ်နီၢ်ကဲဘၣ်ဒိၣ်, လၢညၣ်ဃီမ့ၢ်လၢညၣ်နခးနုမးကဲဘၣ်, အံၤကျ့န့ၢ်အစဲးဖိဒီး, ဘၣ်ပ့ၤဒီး နကျဲန့ၣ် နကျဲဝံၤတဘျုးဘီလံ, တအ့ၣ်ဒံးဘၣ်, တၢ်လီၢ်ဖဲန့ၣ် ထံၣ်ဂုၢ်ဖးတၢ်ဂုၢ်ဖးဒိၣ်ဂုၢ်ဖးဒိၣ်ဘၣ် ကျီနုကျီဝါတနၤ, မ့ၢ်ထံၣ်ဂုၢ်ဖးဒိၣ်န့ၣ် တလိၣ်ကျီဘၣ် ယကဖီၣ်မူဒံးဒံး ကဖီၣ်ဘူၣ် ယၤယဖီၣ်ဒၣ်ဝဲ, ယဖီၣ်ဘူၣ်, ယဖီၣ်ဘူၣ်ဘၣ်, ယဖီၣ်ဘူၣ်, တၢ်ပအိၣ်လၢမူလူပၢ်လၢပဖီၣ်ဘၣ်, ဖီၣ်ဒီးကျီခုဖးဒိၣ်, ကွၢ်ထီၣ်နကီၢ်မ့ၢ်ဧါ, ပကျီထးကလါန့ၣ်, ကျီလၢကဘၣ်တၢ်ပ တအ့ၣ်ဘၣ်ဒိၣ်, မ့ၢ်လၢမၤသံပာ်န့ၣ် နဲခဲနၤ, ဒိၣ်တအ့ၣ်ဘၣ်တၢ်, တအ့ၣ်နီၣ်ညၣ်စဲး, ဖီၣ်မူန့ၣ် ဖီၣ်နီၣ်ကဘၣ်, ဖီၣ်တၢ်တၢ်ဂ့ၤ, ယၤ, မၤတၢ်ပာ်န့ၣ်, တအ့ၣ်နီၣ်စဲးဒီး ဒိၣ်န့ၣ်တဲတၢ်ဂၤဒီး, လီၤဘှံးယဲလီၤ, လၢကတခးလၢတၢ်ဖျၢၣ်, အဝဲဒၣ်အထိအထိ, ထိဒီးထိလီၤ, ကၢ်ကွ့ကွ့ထီၣ်ဒိၣ်, ဘၣ်ဃးယၤ, တဃးဘၣ်လီၤပျိၢ်ဝဲဒၣ်, မ့ၢ်ဝဲမၤတဘၣ်, ဝဲနၢ်ထံန့ၣ် နဖဲဝဲဒၣ်, ဒ်ဘၣ်ဃးနတဲဘၣ်ဃးဒ်လဲၣ် နကျ့ဒ်ကးနကီၢ်ပှၤဒိဒ်မး တထံၣ်ဘၣ်နကီၢ်, အနၤ, ဟါညါအံၤနီၤ ပက ယၤတကိးကယူၤခးညါဟံၣ်, ကယူၤခးညါပျၢ်ဟံၣ်လၢထံထံ, မ့ၢ်တဘၢလဲၣ်, ဘၣ်န့ၢ်ဝဲတဘိဘိက့ၤဒီး, အပှၤဘုကစၢၢ်ဒိၣ်, ကနၤလီၤ, အ့ၣ်ကွၢ်လီၤဝဲ, နဃီထူတလၢန့ၣ် နခးဒၣ်, အလီၤပပံၤတဂ့ၤကဘၣ်နီၤ နဘၣ်မၤဖဲဘၣ်ဖဲဘၣ်နီၤ OK OK, နကွၢ်ဆူညါ, တတုၤလၢလၢကတံၢ်ဒံးဘၣ်နီၤ, အဝဲဒၣ်ယဒိၣ်ပဘျိၣ်ကယူၤဖိ, ယူၤဝံၤဘျီန့ၣ် ဘၣ်ကယၤ, ဘၣ်ကယၤဘျီဒီး, သ့ၣ်ညါ, တန့ၢ်တန့ၢ်သ့ၣ်ညါဘၣ်, လဲၤလဲၤလဲၤ တၢ်လီၢ်မ့ၢ်ညါ ထီၣ်လၢခိဒီးနၢဃိ, လီၤလၢထံဒီးနၢဆံပှၤတဂၤအံၤလီၤ, ဒိၣ်ပူၤဘျိၣ်, စီၤပျၢ်ဒ့, မူဆိဖါန့ၣ်, တၢ်လိၣ်ဘၣ်ကျိၤခိၣ်ဒီး, နီၢ်ကီၢ်ဒီးပကျိတအိၣ်ဘၣ်မး, ဒီပုၢ်ဝဲၢ်ဒီး, လိၣ်ဘၣ်ကျိၤခိၣ်န့ၣ် မၤကၠီၤသ့ယါဒီး, ယဲမၢဒီးခါဝဲလံ, ဘီကါ, ဘီကါ, နကဘၣ်လဲၤပျဲၢ်က့ၤ အခါအဲၣ်ကွၢ်ပိဘၣ်, ကွၢ်တကိး, ယူၤခးညါထံၣ်, အယူၤခးဝဲမ့ၢ်ဝံၤန့ၣ်ယၤ, ဘၣ်ကယၤနီၤ, ယမ့ၢ်တကိး, မ့ၢ်ထံၣ်ညါဘၣ်န့ၣ် ယတဲအီၤလဲၤထီၣ်လၢ ယထံၣ်နီၣ်ညါန့ၣ် အဝဲကမၤဝဲလၢတၢ်ဖီလာ်န့ၣ်, ကွၢ်လၢအီၤလီၤ, ကွၢ်လီၤခံဒီးတမူတကိးဘၣ်စူၤလီၤသး ဝဲဒၣ်တခွံ တၢ်တခွံ မ့ၢ်တမၤနီတဘျီဒီး, ဝံၤလီၤ. လၢယမ့ၢ်ထံၣ်ညါလံလၢတၢ်ဃၢၤဒီး ယကခးက့ၤလီၤ ပမ့ၢ်ကိးမၤဘၣ်လီၤ. တၢ်ထံၣ်ညါလံတဘၣ်, မ့ၢ်ထံၣ်ဒီးယကခးက့ၤလီၤ. ယထးခးညါအိၣ် ယမဲာ်ဒိးအိၣ်, ယလီၤဝဲလံ, ယလီၤဝဲလံ, လီၤဝဲလံ. ဘၣ်ဒီးကထံၣ်ဝဲတဘိန့ၣ်, ဘၣ်ဒီးကထံၣ်ဝဲ, ကထံၣ်ဝဲ, ဖဲလံတဘိဒိၣ်, ကနၤ ကနၤ, အကၠီလံ, ထံၣ်ဝဲလဲၣ်နၤ တၢ်ဘိ, နၢ်ပျၢ်ဖိနီၤ ခးဝဲဒၣ်တၢ်ခးခးဒိၣ်ဒီး, အသ့ၣ်ဃီကဲး, လီၤလၢ, လီၤလၢထီၣ် တၢ်ဖံဘိလီၤ တၢ်တဘိလံ, တၢ်လၢနၢ်ပျၢ်မျိၤတမျိၤန့ၣ် ခးတဘိလီၤမးလၢကၠီလီၤဒိၣ်, တဒ်သိး, နၢ်ထီဘၣ်နီၤ, ယဒိၣ်နလ့ဝဲတၢ်လၢ တဲနၤလၢလ့ကတံၢ်လၢထး မ့ၢ်ဒၣ်မ့ၢ်ဟဲလီၤလၢလါ, နာ်က့ဘၣ်ထီၣ်တုၤန့ၣ်ဧါ, ဘၣ်ခိၣ်, ဘၣ်ခိၣ်ဂီၤတခါ, စီၤပျၢ်ဒ့, ထံဘၣ်ခိၣ်ဝဲလဲၣ်, ဒ့, တၢ်တအိၣ်, မ့ၢ်အိၣ်န့ၣ်ခးဝဲလံ, ထီၣ်လၢထး, မ့ၢ်ကိးကွၢ်, အဝဲလၢ, ထံထံဖိဒီး, ပှၤတဆၢပှၤတၢ်, လဲၤခီဖျိဝံၤ, တၢ်လဲၤခီဖျိနၤ တအိၣ်ဘၣ်မ့ၢ်ဧါ, OK, ညါဝဲဝဲ, ဟါန့ၣ် အသ့နီၣ်ညၣ်ပှၤတကွံ, တၢ်က့ၤခးအီၣ်ဘၣ်မးမး, လၢထီၣ်ဝဲသ့ၣ်ညါဝဲ, သ့ၣ်ညါဝဲ, မ့ၢ်လၢတၢ်နီၣ်ထံဒိၣ်မး, ဝဲဘိဘိယဲၢ်, ပှၤတရၢၢ်, ပှၤတရၢၢ်ကြီန့ၣ်ဒီး ဒီပုၢ်ဝဲၢ်သ့ၣ်, မူခိၣ်မူခိၣ်, ဘၣ်မူခိၣ်ဖးန့ၣ် ကယူၤလီၤနကွံ သ့ၣ်ညါဝဲလဲၣ်, လူၤဒိၣ်လီၤ, အိၣ်ခ့ လဲၤကွၢ်လၢထးနီၤ ဒီပုၢ်ဝဲၢ်သ့ၣ်နီၤ, ဟါညါဟါညါ ယတယူၤလီၤဒံးဘၣ် ခဲကီၢ်ယကယူၤ န့ၢ်တဘိလံနၤဧၢ, န့ၢ်ဒီးခံဘိတဘိလံ ဒီပုၢ်ဝဲၢ်သ့ၣ်ဧၢ, ယတခးဒံးဘၣ်အံၤ, ယတကိးခးဝဲနီၤအံၤ, တဘိလံ ခီလၢယခးလၢသူထးဒိၣ်မး, ဖဲအံၤန့ၣ် ယခးဒံးဘၣ်, ဝံဆံး, ခီထံၣ် ခီထံၣ် န့ၢ်ခံဘိလံတကွံနီၤ, ခံဘိလံ, နညၣ်ဖိဆံးလီၤ, ခဲကီၢ်န့ၣ် ယကမၢတၢ်ဒိန့ၢ်တၢ်ဂီၤမူ, ဒိၣ်လၢလၢဖးလၢန့ၣ်နီၤ. န့ၣ်ဒီးလံတဘိ, တဘိအိၣ်အိၣ်, ပှၤမုၢ်နီၢ်လီၤမးနၤ. ညၣ်ပီၣ်သံၣ်, ညၣ်ပီၣ်သံၣ်, ညၣ်ပီၣ်, ညၣ်ပျၢ်, သံၣ်အပူၤဘၣ်, လၢတၢ်ဖီလာ်လိၣ်န့ၣ်, ဘၣ်ကၢခိၣ်ဝဲဒၣ်, ဝဲဒၣ်ပတဲယၤလဲၣ်နီၤ, တမ့ၢ်လၢ အိၣ်ဒံးဘၣ်လၢသံဖးဒိၣ်ပူၤဘၣ်, ဝဲဝါလံနၤ, ဘၣ်နံၤတဘိ, ဘၣ်နံၤတဘိပှၤ, န့ၣ်လံ, ဝဲန့ၣ်ဒီးဘိလံ, ဒီပုၢ်ဝဲၢ်သ့ၣ်ဧၢ, လွံၢ်ဘိလံ, ပူၤဖျဲၣ်ပူၤ, လွံၢ်ဘိလံ, ပှၤအံၤအထံကနၤန့ၣ်, ဘၣ်ခီကၠီဒံနီၢ်ထံၣ်, ခီကၠီဒံနီၢ်မ့ၢ်အမ့ၢ်, ခဲကီလၢခးမးန့ၣ် ကခးလၢညၣ်ပျၢ်န့ၣ်, အိၣ်ဝဲတဲဒီးလံတထံၣ်, န့ၣ်ဒီးလံတဘိ, အပှၤ, ယတကိး ယတကိး ထံၣ်တဘိ ထံၣ်တဘိ, တပျံၤနီတထံၣ်ဘၣ်. လီၤမၢ်လၢ, ယကခးလၢလ့ပံခုလီၤယၤန့ၣ်, ဖဲယတခးဘၣ်. နလံဧါ, ဖးလၢ ဖးလၢ. တလၢယခးဘၣ်ဒိတၢ်ဂီၤမူ, လၢနခးယဒိန့ၢ်တၢ်ဂၤ, ယဒိန့ၢ်နၤ, ဆဲးထီၣ်ခးလံဒီပုၢ်ဝဲၢ်သ့ၣ်, ကဲ, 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 မ့ၢ်, မ့ၢ်မ့ၢ်, ကၠီလံ, မ့ၢ်မ့ၢ်ကၠီလံ, ခးလံ, ခးလံ, န့ၢ်လံ, နဆိကမိၣ်ကန့ၢ်လံမး, ဖုဖျဲးဒီး, ဖုဖျဲး, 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 နဒိထီၣ်တၢ်, နဒိနီၤအံၤ, တမ့ၢ်ဘၣ်ဒီးခီလၢခးတမ့ၢ်ဒိလၢ, အဝဲဒၣ် ယဖိမုၣ်ဖိခွါအဲၣ်ဒိးမ့ၢ်ဘၣ်နီၤ ပကိးဃီလၢဒိၣ်, မ့ၢ်တၢ်ဂ့ၤ, အခဲန့ၣ် ကွံဒိၣ်ဘၣ်လၢထးမးကွံဒိၣ်, ကွံဒိၣ်န့ၣ်ဘၣ်ယၤလီၤ. နကွၢ်ကီးလၢထးမး နးတချုး ဒ်တဖၣ်ဘၣ်ဒီး ပှၤမၤညၣ်တဘၣ်တၢ်သိၣ်တၢ်သီဘၣ် ကအိၣ်မး ဝဲဒၣ်အိၣ်ဒီးကၠးခိၣ်လုာ်မး, ကၠးခိၣ်လုာ်မ့ၢ်တအိၣ်ဘၣ်န့ၣ် လီၤဆီနီၤ, ဒိၣ်မး ပှၤဖိကွံဒီတူၢ်, ပှၤဖိကွံဒီတူၢ်, ဆံးကလၢခးတဂ့ၤဒိၣ် ခးလၢဒိၣ်, ခးလၢအီၣ်သ့မး, ဆံးကလၢမၤတဂ့ၤ, မ့ၢ်ဝဲ မ့ၢ်ဝဲ လၢကပီၤပျးလၢဝံၤဝဲန့ၣ်, ကိးညါဝဲ, ယပီၢ်ယတကိးထံနီၤ, ပီၢ်ဝဲဒၣ်ယဒိၣ်, ဘျိၣ်ဝါပၢ် ကတုၤလၢလၢကံလီၤ, မ့ၢ်တုၤလၢကံဘၣ်ယၤလီၤ ယစူၢ်လီၤသး ယကမၢဒိတၢ်ဂီၤမူ, ဖဲအံၤမၤပၢ်စၢၤဒၣ်ဝဲ, မ့ၢ်လွံၢ်ဘိယဲၢ်ဘိလံ. လွံၢ်ဘိယဲၢ်ဘိလံလိၣ်ဘၣ်, တၢ်ကူအီၣ်ခးအီၣ်လၢမုၢ်နၤန့ၣ် မ့ၢ်မုၢ်နၤအီၣ်ဘၣ်က့ၤအီၤ, ထီၣ်ဆူၣ်ထး ထီၣ်ဆူၣ်ထး, တၢ်ခးအီၣ်ညၣ်န့ၣ် တလိၣ်ခးအီၣ်ဘၣ် အဝဲကဲထံၣ်န့ၣ်, တဖးလၢပှၤလ့ဝဲပှၤမ့ၢ်ထံၣ်ဝဲဒီး, ပှၤကယူၤလီၤဝဲ မ့ၢ်တထံၣ်ဘၣ်တယူၤလီၤဘၣ်, ဘၣ်သ့ၣ်နီၤ, ဝဲဒၣ်, ယဒိၣ်တဂၤ, ဟဲထီၣ်တတုၤဒံးလၢယမါတပှၢ်မုၢ်ဂီၤဘၣ်နီၤ, မ့ၢ်မုၢ်ဂီၤလိၣ်န့ၣ်ဒုး ဟဲက့ၤလီၤလၢနသ့ၣ်ညါ, အိၣ်ခ့ဒိၣ် မၤဂ့ၤ, လၢထးတကူဘၣ်ယၤ မၤတၢ်ကွံလၢထးကူယၤနီၤ, ကွၢ်ဝဲဒၣ်, လၢပျၢၤလၢပျၢၤလဲၤဝဲ, ညါလံ, ညဲတဘိလံ, ညဲဒီးတဘိလံ. ဆဲးထီၣ်လံ ဆဲးထီၣ်လံ, တၢ်ဒိးထီၣ်က့ၤ, နဘၣ်လံ, နကီဘၣ်ကယၤ, ဖဲန့ၣ်ယပျဲအီၤ လၢကွံလၢထးဖျၢၣ်ဒီးယၤလီၤ, ဟး, ဖးဝဲဒံးဘၣ်န့ၣ်, တဖးဝဲဒံးဘၣ်, ကွၢ်က့ၤလံ ဝံၣ်ကတၢၢ်လၢနခီ, တထံၣ်တဘိ တထံၣ်တဘိ ဒီပုၢ်ဝဲၢ်, မ့ၢ်တကိးဂၤဒ်နီၢ်သ့မး, နဲဒီးတဘိလံ, အိၣ် တထံၣ်တဘိ, လီၤတံၢ်တဆီလံ, နဲနီၢ်ကီၢ်ဖီ, အိၣ်ခ့ကိးဘျ့ ဝဲဒၣ် နထံၣ်ဝဲဘိဘိလံယါ, မ့ၢ်လၢထးတကွံဒ်ဟ့ၣ်အီၤလၢၤဘၣ်မူယါ, လၢထးတကွံန့ၣ် ယကမၢဒိန့ၢ်တၢ်ဂီၤမူ, ယမ့ၢ်တန့ၢ်ဘၣ်ဒီး မ့ၢ်ဝဲဒၣ်ယသူထီၣ်တသ့ဘၣ်န့ၣ် လီၤ, ကဲ ဒီပုၢ်ဝဲၢ် ဘၣ်ကယၤလီၤနီၤအံၤ, ဘၣ်ကယၤ ယဒိၣ်ခးဝဲန့ၣ် တစှၤဘိလံဘၣ် ဘၣ်ကယၤ, ယမ့ၢ်တန့ၢ်ဘၣ်န့ၣ် ခီဖျိတန့ၢ်ဘၣ်မး ယသူအီၤ လၢလၢကၠီကၠီ ကမၣ်တကိးအံၤ, ဘၣ်တဂၤကဖီၣ်တၢ်ခးပြိ ခးပြိ, တဲအီၤန့ၣ် ဂ့ၤတၢ်ဂ့ၤတၢ်, မ့ၢ်လၢအီၣ်ဂၤညၣ်, ညၣ် တထံကျိတမီၢ်အံၤဒီး ပတဖးနီတခီဒီး ဖးညၣ်ထံတၢ်တမီၢ်န့ၣ် ထံထီၣ်ဒ့ ကလါဃီဒီးထံၣ်ဖိကျဲ ပမ့ၢ်ထံမ့ၢ်ထီၣ်မုာ်လီၤခးက့ အဘိလၢထံတဘၣ်တပၢၤ ပဖးတဘၣ်တဘိတပၢၤဒီးဝဲ မၤယံၤတၢ်ပှၤ လဲၤအက့ၤဘၣ်လၢတၢ်ကိး မ့တမ့ၢ် အတိၢ်ဂ့ၤဘၣ်န့ၣ် ဘၣ်တိၢ်ဂ့ၤ တဲတၢ်ထံၣ်နီၣ်ညၣ်တၢ်ညၣ်တၢ်န့ၣ် ဟဲဘၣ်ဒီးပမ့ၢ်ထံမ့ၢ်ထီၣ်မုာ်လီၤ ဘိလၢထံမ့ၢ်တဘၣ်တပၢၤဒီး ပှၤတဘၣ်ဟ့ၣ်က့ၤ အိၣ်မီၢ်တီ အကျိတမီၢ်န့ၣ် နကဘၣ်ကျိမ့ၢ်ကျိဘၣ်လဲၣ် တၢ်ဘျီဒီးကျိလဲၤလဲလီၤ အဝဲ တဲန့ၣ်မၤသ့ ညၣ်ခးတဲခးတၢ်န့ၣ် တဲလိာ်ဘၣ်ယၤဒံး ညၣ်ညၣ်ပှဲၤကိးကယၤန့ၣ် အဝဲန့ၣ်ဘၣ်လံဘၣ်လံ ပှၤညၣ်လဲၤလဲၤ အဝါလံ အမ့ၢ်မ့ၢ်ဝဲ အပၢ် ဟးခုဘၣ်လၢ အလၢန့ၣ် ဟးတခု ဟးခုဘၣ်ဒိၣ် ဝဲ တၢ်မံၤန့ၣ် တကးဝါ ပှၤဒၣ်နူကၢန့ၣ် တဲတၢ်တၢ်တၢ်ကဲတၢ်ပှဲၤတဲဝဲ တဲတဲဒူတဲကျါလၢပှဲၤ ထီၣ်တထံမး ဘၣ်ထံၣ်ကၠီၣ်က့ၤလီၤဘၣ် ဘၣ်တၢ်န့ၣ်အဝဲ ထံနူကၢတဲလၢပှဲၤ ပတဲတမ့ၢ်ပှဲၤ နူကၢတဲလၢပှဲၤ မၤကံၢ်ဘၣ်ပှဲၤ ထီၣ်လၢထံဒီးတၢ်ဘၣ်ထီၣ်တအိၣ်ဒိၣ် တၢ်ဒုးဖးသ့ၣ်ဘၣ်ဒိၣ် ဘၣ်ဒိၣ်ဘၣ်ဖးထံၣ်ဒီး ဟဲလီၤန့ၣ် တၢ်ဒီးဖးတၢ်လီၤ တၢ်တဖးယဲ ပှၤန့ၣ်အိၣ်ဘၣ်တကိးနီၤ ယဒိၣ်ဒိၣ်လံ တၢ်အိၣ် ဝဲဒိၣ်ဝဲဒိၣ် အခိၣ်ဖးလၢ အခိၣ်ဖးလၢကကၢ်ဆူၣ်ဘီန့ၣ် အခိၣ်ဖးလၢကကၢ်ဆူၣ်ဘီ ဝဲလၢတထံပူၤဘီန့ၣ် လီၤကဲၤခိၣ်ဖးကကၢ်ထီၣ်န့ၣ် ပတမ့ၢ်ညါအီၤ ပကဲလၢဖးကွံလီၤ ယကလၤဖံကွံလီၤ မ့ၢ်တဖးဘၣ်ဘျီန့ၣ် ယကတူၢ်စိယဒိၣ်ခဲလၢာ်ခဲဆ့ တၢ်တခါန့ၣ် တမီၢ်တီန့ၣ် ထီၣ်လီၤ စးထီၣ်ကးလံ န့ၣ် လီၤကဒီးလံ လ့ဝဲလံ တၢ်ပာ်ဖးဘိဘိန့ၣ် တမ့ၢ် အိၣ်တၢ်ဖးန့ၣ် ကွၢ်ဆိလၢလၢညၣ်လီၤမ့ၢ်လၢလၢဒီး တဘိလံ န့ၢ်ဝဲလံတဘိ ဘိလံတဘိလံ အပှၤပှၤမုၢ်နီၢ်တော်ဝဲ ပှၤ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 န့ၣ်တဘိဒီး ညၣ်ခီဖိမုၢ် တၢ်ဘျုး အဝဲဒၣ် ညၣ်မတၤလဲၣ်ဒိၣ် ညၣ်ခီဖိလဲၣ် မၤသ့ၣ်နီၤဒိၣ်နီၤ ညၣ်ခီဖိလီၤထါပလၢ ပှၤတၢ်ဂၢၢ်သးကနီၤလၢကၠီ ပှၤတၢ်န့ၣ်လၢနဖံမုၢ်နီၢ် ယူၤဘၢၣ်ကၠီၣ်တီဂၤဒၣ်ဒီး ကိညါဒိၣ်ထံ ယယူၤထံကၠီၣ်န့ၣ် ကိၣ်တၢ်ဖံဖုလီၤ ယဖံကၠီၣ်နီၣ်ထီၣ် အညၣ်နုၢ်ပှဲၤလၢပှဲၤနံၤပှဲၤသီပှဲၤန့ၣ် ပှၤသံ အပှၤဝဲ ပှၤသ့နၤ မၤလၢဒ့ၣ်ကွဲး ဒ့ၣ်ကွဲး ဒ့ၣ်ညီမ့ၢ်ဒ့ၣ် ဒ့ၣ်လဲၤကးထီၣ်လီၤ အလၢကးထီၣ်လံ လၢတထံကျိနိကျိတၢ်တဖၣ် လၢထံလၢပၢၤဒီး ဒ့ၣ်ကီညၣ်ဖိဒုးပီမး တၢ်ဘၣ်ညၣ်ပအါလီၤ လၢညါန့ၣ်အိၣ်ဝဲဒၣ် ဒိၣ်ဝါဖု ခါရံဖု ခါအါကဒီးဒီးခါရံပၢ် တၢ်တိၢ်ဝဲပၢ်ဒီးဒုး အကပၢ်လီၤတဂၤမး, လီၤတဂၤဘၣ်ဒုး, အိၣ်တၢ်သ့လီၤ, တၢ်တလီၤ, မၤဒီးလံ ဖိဖိတဂၤ, လံ, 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 ဆွဲကသး ဆွဲအိၣ်, ဆွဲ, အတၢ်, လၢဖးရ့ၣ်ခုနအီၣ်ကံမး, ဖးရ့ၣ်ခုလီၤအီၣ်ဆွဲက့ၤ ဖးလံ, တၢ်န့ၣ်န့ၣ်လီၤန့ၣ်, ယၤလံ ယၤလံ, ယၤလံဖီ, ယၤလံဒိၣ်, အပှၤ, ဘၣ်တဂ့ၤ, ဘၣ်တၢ်ဘၣ်တဲလၢ်, တၢ်လၢညၣ်လံၢ်ဝံၣ်မး, အသ့တဂၤအီၣ်သ့, ဒ်သိးညၣ်မိၢ်ညၣ်ပျၢ်ဘၣ်, ယဖးန့ၢ်ခံဘိမ့ၢ်ဧါဒိၣ်, ခံဘိလံဒိၣ်, ဒိၣ်ခါ camera မ့ၢ်ဘၣ်ဒီး, ဒီးတၢ်ပတကနီၣ်, ယန့ၢ်ခံဘိ ယဒိၣ်န့ၣ်န့ၢ်ဝဲ, ယဲၢ်ဘိဃုဘိလံ, ယတၢ်ဂၢၢ်သးလံနာ်က့ လၢထးန့ၣ် အဝဲအစုဘျၢနီၣ်ယၤန့ၣ် ယကမၢအီၤမး, အဖျါဘၣ်နီၤ, ယန့ၢ်ခံဘိ, ညၣ်ပျၢ်တဘိ, ညၣ်ထီဘိနီၤ, ညၣ်ထီဘိတဘိဒီး ညၣ်လံၢ်တဘိ, OK လဲၤထီၣ်ဆူညါ, တၢ်ဂၢၢ်သးဒိၣ်မး, OK တၢ်ဘျုးဒိၣ်မးနီၤ, ကွၢ်ဆူညါ ယလံနီၤ, ယတၢ်ဂၢၢ်သးမၤဖျဲးဘၣ်နၤ, တၢ်ဂၢၢ်ခါနၤ ကဝီၢ်ကီး, ခီလၢထးဒံး, အတထံၣ်ဘၣ်ဒိၣ်ထံကွဲကျါခီလၢထး, မၤတဂ့ၤဒိၣ်ထံကွဲကျါ, ပှၤတနီၤလဲၤကိး, မ့ၢ်တပူလံယီၤ, မ့ၢ်တကိးနီၤ, ဘၣ်တအီၣ်လံဟ့ၣ်လံမ့ၢ်ထး, တနီၤထံကွဲကျါ, အိၣ်ကီးဒိၣ်ဝဲ, ခီလၢထးမးဒိၣ်, ဒ်အီၤ, နယူၤဘၣ်န့ၣ်ဒိၣ်, ဝဲ, လီၤလၢန့ၣ်, ဒ့ၣ်နီၤဒ့ၣ်နီၤ, ပှၤပှၤပှၤ မ့ၢ်နၤတၢ်ကယၤအံၤ ဃုတၢ်ဖျၢၣ်အံၤလီၤဒိၣ်, ညၣ်ပျၢ်လဲၤလဲၤတၢ်မ့ၢ်ဒၣ်, နခးမ့ၢ်ဘၣ်ဒီး ကထုးတဘိခံဘိလီၤ. တၢ်အံၤတကျဲလဲၤကီလံဒီပုၢ်ဝဲၢ်သ့ၣ်ဧၢ, တၢ်မုၢ်နၤမုၢ်ခါခါမးနဟဲတသ့ဒီး လၢမုၢ်နၤလီၤဒုး, အီ န့ၢ်တဘ့ၣ်ဒီးလံ, လၢပဘ့ၣ်တိၤဖးတပၣ်, ဒ့ၣ်နီၤဒ့ၣ်နီၤ, ပတြံဘုယခိၣ်ဒံး ဖံထၢၣ်ပူၤ, ညၣ်ပျၢ်အိၣ်သၢကွံ, တၢ်န့ၣ်မ့ၢ်န့ၢ်တန့ၢ်လံ ပတဲတဘၣ်လံ, တၢ်တကွံလီၤဒိၣ်, ပကိးလီၤဝဲ, တမၤတၢ်မၤမး, ပကျဲပူၤဒိၣ်, ပသးတမုာ်ဘၣ်န့ၣ်, က့ၤလီၤဘၣ်ဒိၣ်, နယူၤပျးကွၢ် နမ့ၢ်တနာ်ယၤဘၣ်န့ၣ်, အိၣ်ခိးယကထီၣ်ယတၢ်မုၢ်ဒံးတၢ်ဝံၤ, န့ၢ်တဘိလံ န့ၢ်ဒီးတဘိလံ, ဒီပုၢ်ဝဲၢ်နီၤ, န့ၢ်ဒီးတဘိလံ, က့ၤလီၤဘၣ်ထီၣ်န့ၣ်ဒိၣ်န့ၣ်, နာ်က့ဘၣ်တအီၣ်ပှၢ်သံလံ, လၢယထၢၣ်ပူၤ ခါဒီးယဒိၣ်ခံဂၤ, လၢမုၢ်နၤအီၣ်ဘၣ်တၢ်ဖီဒီး, မုၢ်ဆါခါတအီၣ်ဘၣ်ဒီး, မုၢ်တၢ်ဂဲၤ, ယဒိၣ်ဆဲးထီၣ်ခါခါလံ, ပှၤန့ၣ်ပှၤန့ၣ်, တၢ်မုၢ်နီၢ်ပှၤန့ၣ် ပျၢ်တထံၣ်ဒီးတဘိလီၤဝဲ, တပျၢ်နီတထံၣ်ဘၣ်, ယနာ်အီၤကဲ, န့ၢ်ဒီးလံညၣ်နဘိန့ၣ်, လီၤလၢထၢၣ်ပူၤန့ၣ်, န့ၣ်လီၤလၢထၢၣ်ပူၤဒီးတဘိလံ, က့ၤလီၤသးလၢစုန့ၣ် ဖဲဖီၣ်တကျၢၤဘၣ်လၢတနီၤတရဲၣ်လၢကၠီန့ၣ် ဒီပုၢ်ဝဲၢ်သ့ၣ် အကဲထီၣ်လၢန့ၣ် ထံၣ်လီၤဘၣ်ဒိၣ်ဧၢ. ယီၢ်ဟူန့ၢ်နၤလၢဖဲ, တနီၤဒီးဂၤတၢ်တၢ်ဂၢၢ်ဖး, ဘၣ်ယၤ, ခရံာ်ဖုဒီးထီၣ်ဂ့ၤယၤ, ခရံာ်ဖုဒီး ဟဲကၠီဒီးဆွဲဒီး, မၤလၢတဂ့ၤ အဝဲအဒဲဟဲဒုးအီၣ်ဒုးလံ, အဒဲက့ၤဒုးအီၣ်ဆွဲလံ, ဆွဲခးလၢ, အလၢညါ လၢတၢ်ပူၤဒီး, ထံအီၤဒိၣ်, ဖဲန့ၣ်, ယဒိနၤတၢ်ဂီၤန့ၣ်, ထံတဘိယလီၤ ယၤယဖးထံတဘိယလီၤ ဒီပုၢ်ဝဲၢ်, ဖးလံ, ဘၣ်တဘၣ်သ့ၣ်ညါဘၣ်, ဝါဒံ, ဘၣ်န့ၣ်, န့ၢ်ဘၣ်ပျီလီၤ, ဟါ, ဘၣ်ဘၣ်နီၤ, ဘၣ်ဘၣ်ဆိ ဝါ ဖးအံၤတကျဲလၢကၠီဒိၣ်ဧၢ, တၢ်က့ၤလီၤလၢခး, လၢဘိန့ၣ် ဝါလၢပူၤ နၤလၢဂ့ၤနီၤ, ဂီၤမီတကိး, ပကိးမးလၢနၤလၢဂ့ၤ တၢ်ခဲအံၤ အနၣ်ရံၣ် 10 ဘျဲၣ်လံနီၤ, ဟဲက့ၤပလဲၤဃုဝဲတၢ်ဒီး ယတကိး, ကိးစီၤဘျိၣ်ဝံၤဘျီဒီး, ဖဲန့ၣ်ပကဟဲက့ၤကွၢ်ကန့ၢ်အီၣ်မတၤဒုလဲၣ် ယဆိကမိၣ်သးလၢကအိၣ် 2 ကံလိလၢဘျဲၣ်ဃၣ်ဃၣ်ညါနီၤ, ဒီးမ့ၢ်ဒီးဒ့ၣ်ဒီးညၣ်, ညၣ်ဖိလၢယမၤကဝဲတန့ၢ်ဘၣ်ဒူၣ်န့ၣ် ယဒိၣ်ဒီးယၤ ပလဲၤခးဒီးထးခးညၣ်နီၤ, ခးဒီးထးခးညၣ်ဒီးဖီၣ်ဒီးဒ့ၣ် နကနၣ်ပျးဝဲနီၤ, ဒီပုၢ်ဝဲၢ်ကွၢ်ပျးဝဲထံၣ် လၢထၢၣ်ပူၤနီၤ ကထုးထီၣ်ပျးအဂီၤမီၢ်တကိး, စ့စ့လီၤဝဲ, အဝဲဒ့ၣ် အလူဝဲညီခဲလၢာ် အဝဲတသံဒံးဘၣ် အိၣ်နီၤနီၤ ခွါကၠီဃဲ, အဟ့ၣ်တၢ်တဘ့ၣ်တသံဒံးနီၤ, လါချၢဘ့ၣ်ယၤ မၤဆိလၢဒ့ၣ်ညၣ်န့ၣ် အိၣ်လၢတၢ်ခံဒးန့ၣ်, ညၣ်အိၣ်လၢတၢ်ခံဒးနီၤ ဒီပုၢ်ဝဲၢ်သ့ၣ်, ဘုရၢဘၣ် ပလူလီၤညီဒ်, ဘၣ်ဒီးလီခီတဘ့ၣ်ဘၣ်ဒီးတလၢာ်ဘၣ်နီၤ, အိၣ်ဒီးဆွဲၣ်စၢၤကိးဘ့ၣ် ဆွဲၣ်အါဘၣ် ဆွဲၣ်န့ၣ် ယကပာ်ကွံာ်ပာ်စၢၤလၢတၢ်ချၢ, တၢ်ချၢနီၤနီၤ, ဆွဲၣ်တပာ်လီၤလၢ ခွးပူၤဘၣ်, ဝ့ၢ်, အဘ့ၣ်တသံဒီး ထံၣ်တံၢ်နၤန့ၣ်, ဝ့ၢ်, မၤဝဲနၤ မၤဝဲနၤ နစီၤပှၢ်ဝဲ, ဘၣ်ပဲဒ့ၣ် ပတဲဒ့ၣ်, ပဲဒီးဒ့ၣ်ဒ့ၣ်, ထံၣ်ညါနကိညါထီၣ်ဝဲက့ၤသး, အတသံဘၣ်အိၣ်ဘျုးဘ့ၣ်ညါနၤ နဝဲကီး, သံဝဲဘျုးဘ့ၣ်ညါ ပှၤမ့ၢ်ဆွဲၣ်ဒီး ဘျုးဘ့ၣ်ယံၤ, ထုးထီၣ်ဝံၤလၢဆွဲၣ်ဟီ, ဆွဲၣ်န့ၣ်ဆွဲၣ်လီၤ, ညၣ်န့ၣ်ညၣ်လီၤ. ဆွဲၣ်န့ၣ်ပတမၤ မ့ၢ်မၤလၢအိၣ်ဒီဒူၣ်ကလူလီၤဝဲ. နဒွးဘၣ် ဂီၤမီၢ်တကိး, အဝဲဒၣ်နဒွးကဘၣ်ဘၣ်မး, အိၣ်ညၣ်လံမိၢ်ပှၢ်ဘိ ပရံဘၣ်, ညၣ်ပျၢ်ဖိ, ဝံတၢ်ဘ့ၣ်ဟးဒံးဒီး မၤန့ၢ်ဂ့ၤ, ဘၣ်ဘီးနစုနခီၣ်မ့ၢ်ဝဲန့ၣ်, ညၣ်ပျၢ်ဖိညၣ်ဖိဝါနီၤ, မူကီးသ့ၣ်, အဝဲတဒိၣ်ဘၣ်နီၤ, အဒိၣ်ဒိၣ်န့ၣ် မၤတပှၢ်မဆါဒီး အဝဲပတဒိးလီၤဘၢဘၣ် ဝဲက့ၤလီၤလၢတၢ်ဖီလာ် အဝဲယဆိကမိၣ်သး 2 ကံလိ လၢကဘျဲၣ်နီၤ, ဘၣ်တူၢ်ဆါလၢမုၢ်ခံတၢ်နၤယါအံၤလီၤ မ့ၢ်တတူၢ်ဆါဘၣ်တအီၣ်ဘၣ်ဘၣ် ဂီၤမီၢ်တကိးသ့ၣ်နီၤ, အဝဲတၢ်မ့ၢ်တၢ်တီ လၢတနၤညါ, ခဲမုၢ်ဆ့ၣ်တနံၤအီၤ ယဘၣ်လဲၤပိာ်သရၣ်ဒဲနံၤအခံလၢအဟံၣ်, ယအိၣ်ကွၢ်ဒီးတဘိဘီက့နီၤ, ဒီး အမံၤပှၢ် နာ်က့ တၢ်ကယူၢ်သးလီၤက့နီၤ အမံၤပှၢ်ပိာ်မုၣ်, ယဒိၣ်မိၢ်ကိးလၢဒိၣ်မိၢ်, ဒိၣ်မိၢ်အထံၣ်မိၢ်လီၤ, ဝဲဒၣ် ကိးညီနုၢ်ဝဲဒၣ်န့ၣ်, အဝဲဒၣ်ကွၢ်ယတၢ်ဂီၤမူမးမးက့လီၤ, အဝဲတဟါညါဃီဒီး ဃုအီၣ်တၢ်ဒီးတဲလိၤလိၤလီၤနီၤ, ခီမ့ၢ်လၢဃုအီၣ်ဒီး တန့ၢ်အီၣ်အါထဲနီတဟါဘၣ်, တဟါညါဒီး ဖးန့ၣ်လီၤ, ညၣ်ဖိအိၣ်လၢတၢ်ဖီလာ်နီၤ နသုကွၢ်တဖျါဘၣ်, အိၣ်ဒီးဒ့ၣ်ဒီးညၣ်, ပ့ၢ်လီၤဝံၤဒၣ်ဝဲ ပ့ၢ်လီၤစှၤဒၣ်ဝဲတနီၤ, နီၤ, ဒ်န့ၣ်ဂိၤမီၢ်တကိးလၢတၢ်မ့ၢ်တၢ်တီလၢတဟါညါ မ့ၢ်လၢဆွဲၣ်ဒီးတပာ်လီၤလၢခွးပူၤဘၣ်, အဝဲထဲညၣ်လဲၤလဲၤစလိၤတဘ့ၣ်န့ၣ် ပှဲၤထးနီၤ, တဲမးလၢပှဲၤထးဒီးပတဲသ့လီၤ. ဂိၤမီၢ်တကိးနီၤ, ဝဲဒၣ် တဟါညါမ့ၢ်တၢ်သးခုဒီးတၢ်ဆိၣ်ဂ့ၤနီၤ, ပဆဲးခုသးဒီး ပှၤဘၣ်ကိးမံၤကိးဂဲၤက့နီၤ, တၢ်မ့ၢ်တၢ်ဘီၣ်က့ဘၣ်နီၤ, တကိးမံၤဘၣ်အီၣ်ဘၣ်က့ဘၣ်နီၤ, မ့ၢ်ညၣ်ပျၢ်ဖိညၣ်ဖိလၢစံၣ်ဒူၣ်န့ၣ် န့ၢ်အီၣ်က့ၤတလၢာ်ဘၣ်နာ်က့ဒီး ပာ်လီၤလၢဖးန့ၣ်လံတဟါညါနီၤ, ခဲမုၢ်ဆ့ၣ်ဒီးကမ့ၢ်ဝဲကသူလၢဝံၣ်တကပၤ လၢယၤဒီးယသကိးခံဂၤနီၤ, ဒီးစံးဘျုးစံးဖှိၣ်ဂိၤမီၢ်တကိးဒိၣ်မးနီၤ, အဲၣ်ဒိးထံၣ်လၢယဃုဝဲဒၣ်လၢပှၢ်ပူၤတတီၤညါဃီဒီး အါတက့ၢ်လၢယကလဲၤလၢထံကျါ, ခဲကီၢ်တနွံဒီး ယကထီၣ်လၢခိခိၣ်မး, ယကဟးဆဲးဟးခးအီၣ်က့ၤ တယူၤထံနီတဘျီဘၣ်, ယူၤဘၢခိၣ်ဘၢခိၣ် ဘၣ်တၢ်ခုၣ်လဲၤကီ, ယတယူၤအီၣ်ဘၣ်ကွံာ်ဘၣ်ဖးယံာ်လံနီၤ, မ့ၢ်ယဖိခွါန့ၣ် ခးအီၣ်ညၣ်သ့ထီၣ်လံယဲ, ဒီးစံးဘျုးဒီပုၢ်ဝဲၢ်တလၢတကၠီဝဲဒ်သိးလၢယတဲန့ၣ်နီၤ, ယတဲကိးဘျီဒဲးလီၤ, ယကဲပှၤကစၢၢ်ခိၣ်ဖိ အဝဲဒၣ်နူၤပၢၢ်နၢ်တဘှါဘၣ်တဂၤအိၣ်လၢကစၢၢ်ခိၣ်ကလိကျါ, ဒီးဂိၤမီၢ်တကိးလၢထံချၢကီၢ်ချၢမ့ၢ်ဂ့ၤ လၢယိၤကီၢ်လၢကီၢ်လါမ့ၢ်ဂ့ၤဒီး ဟ့ၣ်ဂံၢ်ဘါယၤလၢ video clip နီၤ, ယဆၢမုၢ်လၢ်ဒီးဆၢဂ့ၤဆၢ ဆၢဝါသုလၢတၢ်ထံတၢ်တီလၢမူခိၣ်နီၤ, ကအံးလီၤကွၢ်လီၤက့ၤသု နီၤ, ကဟ့ၣ်က့ၤသုတၢ်ဆိၣ်ဂ့ၤဆိၣ်ဝါတၢ်ဆၢကတီၢ်လၢသုဟ့ၣ်လီၤသုကွၢ်ယ video clip သ့ၣ်တဖၣ်န့ၣ်နီၤ, ယဟ့ၣ်ဆၢက့ၤသုတၢ်တအိၣ်နီတမံၤဘၣ်, အိၣ်ဒၣ်ဒီးယဆၢဂ့ၤဆၢဝါသုလၢ သုကဘၣ်မုာ်ဘၣ်ခုၣ်နီၤ, အဝဲဘၣ်ဘီၣ်ဘၣ်ညီခါဆူညါနီၤ, တၢ်လၢသုမုၢ်လၢ်တီၢ်ပာ်သ့ၣ်တဖၣ်န့ၣ် ကလၢထီၣ်ပှဲၤထီၣ်ဝဲခဲလၢာ်ခဲဆ့, အဝဲမ့ၢ်ယ အဝဲဒၣ်ကၠီဒံၣ်နိအတၢ်ဆၢဂ့ၤ ယခိၣ်ယနၢ်ယသရၣ်သမါဒီးယဒီပုၢ်ဝဲၢ်ယဖိဒိၣ်ကၢ်လံၤသ့ၣ်တဖၣ် ဒီးယူးယီၣ်ပာ်ကဲဘၣ်သုကိးဂၤဒဲးလၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.